သုအိၣ်ဆူၣ်အိၣ်ချ့လီၤ တမ့ၢ်ယၤဒီပုၢ်ဝဲၢ်, ကတီၢ်ဒီးနၣ်ရံၣ်အဝဲအံၤ, ယအဲၣ်ဒိးစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢ ယကနီၤလီၤဘၣ်အကလုၢ်ကထါတၢ်မ့ၢ်တၢ်တီစီဆှံအဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကိးနီၢ်ဂၤဒဲးလၢ သုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါလၢယနီၤလီၤအီၤသ့ၣ်တဖၣ်အံၤအဃိန့ၣ်လီၤ. တလါညါအံၤ ဒ်အမ့ၢ်လါ December လၢအဘၣ်တၢ်သ့ၣ်ညါအီၤဒ်အမ့ၢ် ခရံာ်အိၣ်ဖျဲၣ်အလါတလါအဃိ, ယအဲၣ်ဒိးဒုးသ့ၣ်ညါနၤလၢတၢ်ဟ့ၣ်အိၣ်ဝဲလၢနဂီၢ်တခါ, လၢတၢ်ပှဲၤအီၤလၢထူလၢစ့တန့ၢ်ဘၣ်န့ၣ်လီၤ. တၢ်ဟ့ၣ်အဝဲအံၤ မ့ၢ်ဝဲကစၢ်ယွၤအတၢ်ဟ့ၣ်လၢအဂ့ၤကတၢၢ် လၢအမ့ၢ်ဝဲ ယ့ၣ်ၡူးခရံာ်န့ၣ်လီၤ. တၢ်ဟ့ၣ်လၢအဟဲစိာ်န့ၢ်နၤတၢ်သူၣ်ခုသးခုဒိၣ်န့ၢ်အါန့ၢ် တၢ်ဟ့ၣ်အဂၤခဲလၢာ်ဖဲနအိးထီၣ်ကွၢ်အီၤအခါန့ၣ်လီၤ. လၢတၢ်ဟ့ၣ်အဝဲအံၤအပူၤ အိၣ်ဃုာ်ဒီး ပၢ်ကစၢ်ယွၤအတၢ်အဲၣ်အလံာ်ပရၢဆူနအိၣ်, လၢအဘၣ်တၢ်ကွဲးအီၤလၢအဖိခွါကစၢ်ယ့ၣ်ၡူးခရံာ်ထဲတဂၤအသွံၣ်ဒၣ်ဝဲန့ၣ်လီၤ. လၢတၢ်ဟ့ၣ်အပူၤ ပာ်ဃုာ်ဒီးတၢ်အဲၣ်တၢ်ကွံန့ၣ်လီၤ. ဖဲနအိးထီၣ်ပၢ်ကစၢ်ယွၤအတၢ်ဟ့ၣ်အဝဲအံၤအခါန့ၣ်, နကထံၣ်ဘၣ်လၢတၢ်ဟ့ၣ်အဝဲအံၤအပူၤန့ၣ် ပၢ်ကစၢ်ယွၤဖၢနုာ်ဃုာ်ဒီး အဖိခွါထဲတဂၤလၢအအဲၣ်ဝဲဒိၣ်မး, လၢအမ့ၢ်ယ့ၣ်ၡူးခရံာ်, ဒ်တၢ်အဲၣ်အတၢ်ဟ့ၣ်တခါလၢနဂီၢ်န့ၣ်လီၤ. ဒီးဖဲန့ၣ် နကထံၣ်န့ၢ်ကစၢ်ယ့ၣ်ၡူးခရံာ် လၢအပှဲၤဒီးတၢ်အဲၣ်တၢ်ကွံ, တၢ်သူၣ်အိၣ်သးအိၣ်, တၢ်သူၣ်ကညီၤသးကညီၤ, တၢ်ဒိသူၣ်ဒိသး, ဒီးတၢ်ကူၣ်ဘၣ်ကူၣ်သ့တဂၤန့ၣ်လီၤ. ဖဲန့ၣ်နကထံၣ်စ့ၢ်ကီးလၢ အဝဲဃုထၢအဲၣ်နၤလၢတၢ်အဲၣ်အထူအယိာ်, တၢ်အဲၣ်လၢအဟးဂီၤတသ့, တၢ်အဲၣ်လၢအတအိၣ်ဒီးအဒူၣ်အဆၢ, ဒီးတၢ်အဲၣ်လၢအကတၢၢ်ကတၢၢ်တအိၣ်နီတဘျီဘၣ်န့ၣ်လီၤ. အတၢ်အဲၣ်အဝဲအံၤ တဒိးသန့ၤထီၣ်အသးလၢတၢ်အိၣ်သးနီတမံၤအဖီခိၣ်ဘၣ်. မ့မ့ၢ်တခီ, ဒိးသန့ၤထီၣ်အသးလၢအနီၢ်ကစၢ်ဒၣ်ဝဲအတၢ်ဃုထၢအဖီခိၣ်န့ၣ်လီၤ. အဝဲဃုထၢလုၢ်ထီၣ်အသးလၢနဂီၢ်, ဃုထၢသ့စီကွံာ်အပျဲၢ်အဘီၣ်တဖၣ်အခီၣ်, ဒီးဃုထၢပျၢ်ကွံာ်ပှၤလၢအပျၢ်ထီအီၤသ့ၣ်တဖၣ်အတၢ်ကမၣ်န့ၣ်လီၤ. လၢတၢ်န့ၣ်အဃိ, တၢ်အဲၣ်အလၢအပှဲၤ လၢအဝဲဒုးနဲၣ်နၤ, ဒီးဟ့ၣ်လီၤတံၢ်နၤတခါအံၤ, တဒိးသန့ၤထီၣ်အသးလၢအတၢ်တူၢ်ဘၣ်ခီၣ်ဘၣ်အဖီခိၣ်နီတမံၤဘၣ်. မ့မ့ၢ်တခီ, ဒိးသန့ၤထီၣ်အသးလၢအနီၢ်ကစၢ်ဒၣ်ဝဲအတၢ်ဃုထၢအဖီခိၣ်လၢလၢပှဲၤပှဲၤန့ၣ်လီၤ. အဝဲဃုထၢအဲၣ်တ့ၢ်ပှၤလၢတၢ်အဲၣ်အထူအယိာ်, ဖဲပတကြၢးတ့ၢ်ဒီးအတၢ်အဲၣ်ဝဲအံၤအခါဒၣ်လဲာ်ဘၣ်န့ၣ်လီၤ. လၢတၢ်ဟ့ၣ်အပူၤ ပာ်ဃုာ်ဒီးတၢ်မုၢ်လၢ်. ဖဲနအိးထီၣ်ပၢ်ကစၢ်ယွၤအတၢ်ဟ့ၣ်, ဒီးထံၣ်ဘၣ်ကစၢ်ယ့ၣ်ၡူးခရံာ်လၢအပှဲၤဒီးတၢ်အဲၣ်တၢ်ကွံတဂၤအံၤဝံၤအလီၢ်ခံန့ၣ်, နကထံၣ်ဘၣ်စ့ၢ်ကီးလၢ ကစၢ်ယ့ၣ်ၡူးခရံာ်စိာ်ဃုာ်ဒီးတၢ်မုၢ်လၢ်အတၢ်ဟ့ၣ်, လၢအဆီတလဲတၢ်ခံးဆူတၢ်ကပီၤလၢနဂီၢ်န့ၣ်လီၤ. ပၢ်ကစၢ်ယွၤအတၢ်ဟ့ၣ် လၢအမ့ၢ်ဝဲကစၢ်ယ့ၣ်ၡူးခရံာ်အဝဲအံၤန့ၣ် မ့ၢ်ဝဲတၢ်ပနီၣ်, ဒီးတၢ်အၢၣ်လီၤတခါလၢနၤဒီးကစၢ်ယွၤအဘၢၣ်စၢၤ, လၢပၢ်ကစၢ်ယွၤအၢၣ်လီၤနၤလၢ အကအိၣ်ဒီးနၤလီၤထူလီၤယိာ် တုၤတၢ်အစိၤကတၢၢ်, ကဆှၢနၤ, ကမၤမုာ်ထီၣ်နသး, ကဟ့ၣ်နၤတၢ်မၤနၢၤ, ဒီးကဒုးဆူၣ်ထီၣ်နဂံၢ်နဘါထီဘိန့ၣ်လီၤ. ဆိကမိၣ်မှံကွၢ်တၢ်အဝဲအံၤတက့ၢ်. ခဲအံၤနအိၣ်လၢဃိာ်ပူၤလၢအပှဲၤဒီးတၢ်ခံးတၢ်နၤ, ဒီးနခီၣ်ဘၣ်တၢ်စၢဃာ်အီၤလၢပျ့ၤထး, ဒီးနတၢ်မုၢ်လၢ်လၢာ်, ဒီးသတူၢ်ကလာ်ပဲတြီအိးထီၣ်အသးဖးလဲၢ်, ကစၢ်ယ့ၣ်ၡူးခရံာ်ဟဲနုာ်ဒီးတၢ်မုၢ်လၢ်ဆဲးကပီၤထီၣ်ဝးတရံးနၤ, ဒီးပျံၤထးလၢအစၢဃာ်နခီၣ်ထီၣ်တဲာ်, ဒီးလီၤဃံၤကွံာ်ဝဲန့ၣ်တက့ၢ်. ဖဲနထံၣ်မှံတၢ်ဂ့ၢ်ဝဲအံၤန့ၣ်, တၢ်လၢအဟ့ၣ်နၤတၢ်မုၢ်လၢ်, ဒီးတၢ်သူၣ်ခုသးခုဒိၣ်န့ၢ်အအံၤ, တအိၣ်နီတမံၤဘၣ်န့ၣ်လီၤ. တၢ်မုၢ်လၢ်အဝဲအံၤ ကမၤဆူၣ်ထီၣ်နဂံၢ်နဘါ, ဖဲတၢ်ကီတၢ်ခဲအဆၢကတီၢ်, တၢ်မုၢ်လၢ်အဝဲအံၤ ကမၤစၢၤနၤဒ်သိးနကကွၢ်ဆၢၣ်မဲာ်တၢ်ကီတၢ်ခဲအိၣ်ဒီးတၢ်သူၣ်ဒူသးဒူ, ဒီးတၢ်မုၢ်လၢ်အဝဲအံၤ ကမၤဂၢၢ်မၤကျၢၤနတၢ်စူၢ်တၢ်နာ်န့ၣ်လီၤ. တၢ်မုၢ်လၢ်အဝဲအံၤ ကဒုးထံၣ်သကွ့ဃီၤနၤဆူမူခိၣ်တၢ်လီၢ်လၢနကအိၣ်ကဆိးဘၣ်ဒီးကစၢ်ယွၤလီၤထူလီၤယိာ်န့ၣ်လီၤ. လၢတၢ်ဟ့ၣ်အပူၤ ပာ်ဃုာ်ဒီးတၢ်အုၣ်က့ၤခီၣ်က့ၤ. ဖဲနအိးထီၣ်ပာ်ကစၢ်ယွၤအတၢ်ဟ့ၣ်, ဒီးထံၣ်ဘၣ်ကစၢ်ယ့ၣ်ၡူးခရံာ်လၢအပှဲၤဒီးတၢ်အဲၣ်တၢ်ကွံ, စိဃာ်ဃုာ်ဒီးတၢ်မုၢ်လၢ်အခါန့ၣ်, နကထံၣ်ဘၣ်စ့ၢ်ကီးလၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မ့ၢ်စ့ၢ်ကီးတၢ်အုၣ်က့ၤခီၣ်က့ၤလၢနဂီၢ်န့ၣ်လီၤ. ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အုၣ်က့ၤခီၣ်က့ၤနၤလၢတၢ်ဒဲးဘးတဖၣ်, ဒီးတၢ်လၢအပိာ်ထွဲထီၣ်တၢ်ဒဲးဘးတဖၣ်အခံခဲလၢာ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်လုၢ်ထီၣ်အသး လၢသံးဖျၢၣ်ထူၣ်စုညါအလိၤ ဟ့ၣ်နၤတၢ်မူအထူအယိာ် လၢနကအိၣ်ဘၣ်တပူၤဃီလီၤထူလီၤယိာ်ဒီးပၢ်ကစၢ်ယွၤန့ၣ်လီၤ. ကစၢ်ယ့ၣ်ၡူးခရံာ်လၢအမ့ၢ်နတၢ်အုၣ်က့ၤခီၣ်က့ၤအကစၢ်အဝဲအံၤ တကဒံကဒါလၢနဂီၢ်နီတဘျီဘၣ်န့ၣ်လီၤ. အဝဲအဲၣ်နၤ, ဟ့ၣ်နၤတၢ်မုၢ်လၢ်, ဒီးအနီၢ်ကစၢ်ဒၣ်ဝဲကဲထီၣ်တၢ်အုၣ်က့ၤခီၣ်က့ၤလၢနဂီၢ်န့ၣ်လီၤ. တၢ်အုၣ်က့ၤခီၣ်က့ၤအဝဲအံၤ ဟးဂီၤတသ့, ဒီးလီၤမၢ်ကွံာ်လၢနဂီၢ်တန့ၢ်နီတဘျီဘၣ်န့ၣ်လီၤ. ပလီၤမၢ်ကွံာ်တ့ၢ်လၢတၢ်ဒဲးဘးယိာ်အပူၤ, ဘၣ်ဆၣ်အဝဲဃုထံၣ်န့ၢ်က့ၤတ့ၢ်ပှၤ, ဒ်ပှၤကွၢ်သိလၢအဃုထံၣ်က့ၤအသိလၢအလီၤမၢ်တဂၤအသိးန့ၣ်လီၤ. မ့ၢ်လၢအဝဲဆၢကဲထီၣ်ပတၢ်အုၣ်က့ၤခီၣ်က့ၤအကစၢ်, ဒီးအဲၣ်ပှၤဒိၣ်မးအဃိန့ၣ်လီၤ. နကဘၣ်အိးထီၣ်ကွၢ်ယွၤအတၢ်ဟ့ၣ်အဝဲအံၤဒ်လဲၣ်. ပကဘၣ်အိးထီၣ်ကွၢ် ကစၢ်ယွၤအတၢ်ဟ့ၣ်လၢအဂ့ၤကတၢၢ်လၢပဂီၢ်, လၢအမ့ၢ်ယ့ၣ်ၡူးခရံာ်အဝဲအံၤ ဖဲလါဒံၣ်စ့ဘၢၣ်အပူၤဒ်လဲၣ်. ဒိကနၣ်အီၤလီၤတံၢ်လီၤဆဲးတက့ၢ်. အဝဲအံၤမ့ၢ်ကျဲထဲတဘိလၢနကအိးထီၣ်ကွၢ်ကစၢ်ယွၤအတၢ်ဟ့ၣ်အဝဲအံၤကသ့ဝဲန့ၣ်လီၤ. ကျဲအဂၤတအိၣ်နီတဘိဘၣ်. နမ့ၢ်ဒိကနၣ်အီၤလီၤတံၢ်လီၤဆဲး, ဒီးမၤဒ်တၢ်နဲၣ်ကျဲအိၣ်အသိးန့ၣ်, နအိးထီၣ်ကွၢ်ကစၢ်ယွၤအတၢ်ဟ့ၣ်လၢနဂီၢ်သ့ဝဲဒၣ်န့ၣ်လီၤ. ကျဲလၢနကအိးထီၣ်ကွၢ်ယွၤအတၢ်ဟ့ၣ်လၢနဂီၢ်မ့ၢ်အအံၤ, တူၢ်လိာ်ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်, ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, ဝံၤအးလီၤနသးသမူဆူအစုပူၤလၢာ်လၢာ်ဆ့ဆ့, နာ်န့ၢ်အတၢ်အဲၣ်နၤ, ဒီးမၤထွဲအတၢ်နဲၣ်ကျဲသ့ၣ်တဖၣ်န့ၣ်တက့ၢ်. ကျဲလၢတၢ်အိးထီၣ်ကွၢ်ယွၤအတၢ်ဟ့ၣ်လၢအဂ့ၤကတၢၢ်အဝဲအံၤ, လီၤဂာ်ဒ်တၢ်အိးထီၣ်ကွၢ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်ကတၢၢ်လၢဟီၣ်ခိၣ်ချၢအသိးန့ၣ်လီၤ. တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်ကတၢၢ်လၢဟီၣ်ခိၣ်ချၢ, ဘၣ်တၢ်အိးထီၣ်ကွၢ်အီၤ, အိၣ်ဒီးတၢ်ယူးယီၣ်ပာ်ကဲ, တၢ်ပလီၢ်သူၣ်ပလီၢ်သး, ဒီးတၢ်သူၣ်ပိၢ်သးဝးန့ၣ်လီၤ. ကစၢ်ယွၤအတၢ်ဟ့ၣ် လၢအမ့ၢ်ယ့ၣ်ၡူးခရံာ်အဝဲအံၤ, နထိၣ်သတြီၤအီၤဒီး တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢတသ့နီတမံၤဘၣ်န့ၣ်လီၤ. လၢတၢ်န့ၣ်အဃိ, မ်နကအိးထီၣ်ကွၢ်ကစၢ်ယွၤအတၢ်ဟ့ၣ် လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ, အိၣ်ဒီးတၢ်သူၣ်အိၣ်သးအိၣ်, တၢ်သူၣ်ခုသးခု, ဒီးပျဲအဆီတလဲနတၢ်အိၣ်မူဖဲနအိးထီၣ်ကွၢ်အီၤဝံၤအလီၢ်ခံန့ၣ်တက့ၢ်. နမ့ၢ်ဟ့ၣ်အီၤအခွဲးလၢာ်လၢာ်ပှဲၤပှဲၤန့ၣ်, အဝဲကဆီတလဲနတၢ်အိၣ်မူကယီကယီတနံၤဘၣ်တနံၤန့ၣ်လီၤ. တၢ်ဟ့ၣ်လီၤအးလီၤပသးလၢာ်လၢာ်ပှဲၤပှဲၤဆူကစၢ်ယ့ၣ်ၡူးခရံာ်အစုပူၤ, ဒီးပျဲအကဲပခိၣ်, ဒီးဆှၢပတၢ်အိၣ်မူန့ၣ်, မ့ၢ်တၢ်ဆၢတဲာ်အဂ့ၤကတၢၢ်လၢပဂီၢ်န့ၣ်လီၤ. ပကစၢ်ယ့ၣ်ၡူးခရံာ်တဆှၢပှၤဆူတၢ်ဟးဂီၤနီတဘျီဘၣ်န့ၣ်လီၤ. မ့မ့ၢ်တခီ, အဝဲကဆှၢပှၤဆူတၢ်လၢတၢ်ပှဲၤန့ၣ်လီၤ. အိၣ်မူလၢတၢ်ဟ့ၣ်အဂီၢ်, သ့ၣ်ညါဆၢက့ၤတၢ်ဘျုး. ပၢ်ကစၢ်ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ, ဆီတလဲကွံာ်တ့ၢ်ပတၢ်အိၣ်မူလၢတၢ်အၢဆူတၢ်ဂ့ၤ, တၢ်ခံးဆူတၢ်ကပီၤ, တၢ်သံဆူတၢ်မူလီၤထူလီၤယိာ်, ဒီးလၢကုၢ်အလီၢ်ဆူဖိအလီၢ်န့ၣ်လီၤ. ပၢ်ကစၢ်ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ, မၤပှဲၤပှၤဒီးတၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံ, ဒီးတၢ်အုၣ်က့ၤခီၣ်က့ၤန့ၣ်လီၤ. ခီဖျိနတူၢ်လိာ်တ့ၢ်ပၢ်ကစၢ်ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဃိ, ခဲအံၤနမ့ၢ်ယွၤအဖိ, နအိၣ်ဒီးတၢ်စိတၢ်ကမီၤအသး, နအိၣ်ဒီးတၢ်အဲၣ်တၢ်ကွံအသး, ဒီးနအိၣ်ဒီးတၢ်သူၣ်ဂၢၢ်သးကျၢၤအသးအဃိ, မ်နကအိၣ်မူစ့ၢ်ကီးလၢတၢ်ဟ့ၣ်အဝဲအံၤအဂီၢ်တက့ၢ်. မ်နအဲၣ်ပှၤဂၤဒ်ကစၢ်ယ့ၣ်ၡူးခရံာ်အဲၣ်နၤအသိး, ကဲထီၣ်တၢ်မုၢ်လၢ်လၢပှၤလၢအအိၣ်လၢတၢ်ခံးတၢ်နၤအပူၤတဖၣ်အဂီၢ်, ဒီးနီၤလီၤတၢ်အုၣ်က့ၤခီၣ်က့ၤလၢအအိၣ်ဒီးနၤဆူပှၤလၢနဃၢၤတဖၣ်န့ၣ်တက့ၢ်. မ်နတၢ်အိၣ်မူကဲထီၣ်တၢ်အဒိဂ့ၤတဲာ်ဘၣ်, ဒ်သိးအကထုးန့ၢ်က့ၤပှၤအါဒံအါဂၤဆူကစၢ်ယွၤအတၢ်အဲၣ်အပူၤတက့ၢ်. မ်နအိၣ်မူဂံၢ်ထီၣ်က့ၤပၢ်ကစၢ်ယွၤအဘျုးအဖှိၣ်လၢအဘၣ်နၤ, အတၢ်အဲၣ်နၤ, အတၢ်သူၣ်ကညီၤသးကညီၤနၤ, အတၢ်ဆိၣ်ဂ့ၤဆိၣ်ဝါနၤ, ဒီးအတၢ်ကဟုကယာ်နၤသ့ၣ်တဖၣ်န့ၣ်တက့ၢ်. ဒီပုၢ်ဝဲၢ်, ယအဲၣ်ဒိးအုၣ်ယသးလၢကစၢ်ယွၤအတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ ဂ့ၤလၢယဂီၢ်ဆံးအါလဲၣ်န့ၣ်လီၤ. ခီဖျိကစၢ်ယ့ၣ်ၡူးခရံာ်အဃိ ယကဲထီၣ်ဘၣ်ယွၤအဖိ, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်မူအထူအယိာ်, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်အဲၣ်တၢ်ကွံ, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်နာ်, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်မုၢ်လၢ်, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်စိတၢ်ကမီၤလၢယကမၤနၢၤကွံာ်တၢ်အၢတၢ်သီ, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်သူၣ်ဂၢၢ်သးကျၢၤ, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်သူၣ်မံသးမုာ်, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်သူၣ်ဒူသးဒူ, ခီဖျိကစၢ်ယ့ၣ်ၡူးခရံာ်အဃိ ယအိၣ်ဒီးတၢ်ဃူတၢ်ဖိး, ခီဖျိကစၢ်ယ့ၣ်ၡူးခရံာ်အဃိ ယတၢ်ဒဲးဘးဘၣ်တၢ်ပျၢ်ကွံာ်အီၤ, ခီဖျိကစၢ်ယ့ၣ်ၡူးခရံာ်အဃိ ယကဲထီၣ်ဘၣ်ပှၤစီပှၤဆှံ, ခီဖျိကစၢ်ယ့ၣ်ၡူးခရံာ်အဃိ ယကဲထီၣ်ဘၣ်ပှၤဘၣ်ဆိၣ်ဂ့ၤ, ဒီးခီဖျိကစၢ်ယ့ၣ်ၡူးခရံာ်အဃိ မုၢ်တနံၤ ယကထံၣ်ဘၣ်ပၢ်ကစၢ်ယွၤလၢမဲာ်သကိးမဲာ်န့ၣ်လီၤ. ပကဘါထုကဖၣ်စံးဘျုးယွၤလၢအတၢ်ဟ့ၣ်လၢပဂီၢ်အဝဲအံၤ. ပၢ်ကစၢ်ယွၤဧၢ, ယစံးဘျုးနၤဒိၣ်မးလၢနတၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ်တုၤယတဲဖျါထီၣ်အီၤလၢတၢ်ကတိၤအဖျၢၣ်တသ့ လၢအမ့ၢ်ကစၢ်ယ့ၣ်ၡူးခရံာ်လၢယဂီၢ်အဝဲအံၤအဃိန့ၣ်လီၤ. လၢကစၢ်ယ့ၣ်ၡူးခရံာ်အပူၤန့ၣ် အိၣ်ပှဲၤဒီးတၢ်အဲၣ်တၢ်ကွံလၢယဂီၢ်, တၢ်ပျၢ်တၢ်ကမၣ်လၢယဂီၢ်, တၢ်နာ်လၢယဂီၢ်, တၢ်မုၢ်လၢ်လၢယဂီၢ်, တၢ်အုၣ်က့ၤခီၣ်က့ၤလၢယဂီၢ်, ဒီးတၢ်မူလီၤထူလီၤယိာ်လၢယဂီၢ်န့ၣ်လီၤ. ခီဖျိနတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဃိ, ပၢ်ဧၢ, ခဲအံၤယကဲထီၣ်ဘၣ်နဖိ, ယအိၣ်ဒီးတၢ်မူလီၤထူလီၤယိာ်, ဒီးယကဲထီၣ်ဘၣ်စ့ၢ်ကီးမူခိၣ်အဘီဖိမုၢ်ဖိတဂၤန့ၣ်လီၤ. ဒီးပၢ်ဧၢ, ခီဖျိကစၢ်ယ့ၣ်ၡူးခရံာ်အဃိ, ယအိၣ်ဒီးတၢ်နာ်, တၢ်မုၢ်လၢ်, ဒီးတၢ်အဲၣ်တၢ်ကွံ, တၢ်စိတၢ်ကမီၤ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. ခီဖျိကစၢ်ယ့ၣ်ၡူးခရံာ်အဃိ, ယသ့ၣ်ညါလၢယသးသမူအတၢ်လဲၤကျဲအပူၤန့ၣ်, ယတအိၣ်ထဲတဂၤနီတဘျီဘၣ်န့ၣ်လီၤ. နဟံးဃာ်ယစုဒီးလဲၤသကိးတၢ်ဒီးယၤ တုၤတၢ်လၢတၢ်ပှဲၤတစုန့ၣ်လီၤ. လၢတၢ်န့ၣ်အဃိ, ဖဲယသးသမူအတၢ်လဲၤကျဲတစိၢ်တလီၢ်လၢဟီၣ်ခိၣ်အံၤန့ၣ်, ယသ့ၣ်ညါလၢနအိၣ်ဒီးယၤ, နလဲၤသကိးတၢ်ဒီးယၤ, နမၤစၢၤယၤ, ဒီးနမၤပူၤမၤဖျဲးယၤန့ၣ်လီၤ. ယသူၣ်မံသးမုာ်လၢနတၢ်အုၣ်က့ၤခီၣ်က့ၤအပူၤ, ဒီးတူၢ်လိာ်နတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ လၢယသူၣ်က့ၣ်သးလဲန့ၣ်လီၤ. ယစံးဘျုးနၤလၢနတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ လၢယသးဒီဖျၢၣ်ညါန့ၣ်လီၤ. ပၢ်ဧၢ, မ်နတၢ်ဟ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အဝဲအံၤ မၤဂၢၢ်မၤကျၢၤယတၢ်စူၢ်တၢ်နာ်, ဟ့ၣ်ယၤတၢ်သးခု, ဒီးတၢ်သူၣ်မံသးမုာ် တုၤတၢ်လၢတၢ်ပှဲၤတစုန့ၣ်တက့ၢ်. လၢယ့ၣ်ၡူးခရံာ်အမံၤယစံးဘျုးနၤဒီးဃ့နၤန့ၣ်လီၤ. ဒီပုၢ်ဝဲၢ်, ကစၢ်ယ့ၣ်ၡူးခရံာ်မ့ၢ်ဝဲ လါဒံၣ်စ့ဘၢၣ်တၢ်ဟ့ၣ်အဂ့ၤကတၢၢ်လၢနဂီၢ်န့ၣ်လီၤ. မ်ကစၢ်ယ့ၣ်ၡူးခရံာ်အတၢ်အဲၣ်, တၢ်မုၢ်လၢ်, ဒီးတၢ်အုၣ်က့ၤခီၣ်က့ၤ မၤပှဲၤနသးဒီးတၢ်သူၣ်ခုသးခု ခဲအံၤဒီးဆူညါ တုၤတၢ်လၢတၢ်ပှဲၤတစုတက့ၢ်. အၤမ့ၣ်.